ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်နီၤ. ပှၤလၢတိခိၣ်တဂၤန့ၣ် တၢ်တဂၤပကိးဝဲဒၣ်မံၤလၢ မြရွှေနီၤ, မြရွှေန့ၣ် အိၣ်ဝဲဒၣ်လၢဝ့ၢ် Pasco နီၤ, Washington ကီၢ်အမဲရကၤန့ၣ်လီၤ. အဝဲဆှၢဃီၤဝဲဒၣ်စ့လၢယစုပူၤန့ၣ် 93,016 ဘးဒီး 19 စတၢၣ်နီၤ, 19 စတၢၣ်ခါဒုးထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ် 93,016 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး မြရွှေန့ၣ် အဝဲမၢလီၤဃာ်ယၤလၢတဲဝဲမၢမၤစၢၤဝဲဒၣ်ပှၤသုးဖိနီၤ လၢအဘၣ်ဒိ ဖဲအထီၣ်ဝဲဒၣ်သီၣ်လဲၤထၣ်အတၢ်ဒုးန့ၣ်သၢဂၤ, တဂၤန့ၣ် 26,000 နီၤ, တဂၤ 26,000 သၢဂၤန့ၣ် ကဲဝဲဒၣ်စ့ 78,000 န့ၣ်လီၤ. ဝံၤဘျီန့ၣ်ဒီး စ့န့ၣ်အိၣ်တ့ၢ်က့ၤဝဲဒၣ် 1,516 ဘး, အဝဲဟ့ၣ်လီၤယၤလၢတၢ်လဲၤတၢ်က့ၤအဂီၢ်န့ၣ်လီၤ. နီၢ်ကီၢ်န့ၣ် အဝဲဒၣ်ပာ်တ့ၢ်ဃ့စ့ၢ်ကီးဒီးတၢ်ကတိၤဟ့ၣ်ဂံၢ်ဟ့ၣ်ဘါ ဖးထီဘိညါ, အဃိသတးဒီးန့ၣ်ဒီး မ့ၢ်ဝဲဒၣ်တၢ်ကတိၤဟ့ၣ်ဂံၢ်ဟ့ၣ်ဘါက့ၤ ပပှၤသုးဖိလၢအဖံးတၢ်မၤတၢ်သ့ၣ်တဖၣ်န့ၣ် ဒ်သိးဒီးကအိၣ်ဒီးတၢ်ပလီၢ်သူၣ်ပလီၢ်သး, ဒီးအသုဝဲသ့ၣ်တဖၣ်န့ၣ် မ့ၢ်ပှၤလၢအလုၢ်ဒိၣ်ပှ့ၤဒိၣ် ခီပညီန့ၣ် တဂၤဒီးတဂၤန့ၣ် အိၣ်ဒီးအတၢ်သံတၢ်ဘၣ်တလီၤဂာ်လိာ်သးဘၣ် တဲဝဲဒၣ်ဒ်န့ၣ်. အဃိသတးဒီး အပတီၢ်ကတုၤလၢသုအိၣ်ဒီးတၢ်သံတၢ်ဘၣ်ထဲအံၤန့ၣ် သုဘၣ်လၢာ်သုကပၢၤကဝါတၢ်ဘူၣ်တၢ်တီၤ တၢ်ဆၢကတီၢ်ဆံးအါလဲၣ်. အဃိသတးဒီးန့ၣ် တဲဝဲဒၣ်လၢ ခီပညီဆၢဂ့ၤဆၢဝါဝဲဒၣ်မ့ၢ်နီၤ လၢတၢ်ဖံးတၢ်မၤပူၤကိးဂၤဒဲး. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် မြရွှေ အိၣ်ဝဲဒၣ်လၢဝ့ၢ် Pasco, Washington ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဒူၣ်ကဒီး အအံၤတဒူၣ်အံၤန့ၣ် အဝဲကဲဝဲဒၣ်ပဒီပုၢ်ဒီဝဲၢ်လၢအိၣ်ဝဲဒၣ်လၢ Geelong လၢကီၢ်အီစထြ့လယါ, ပှၤလၢတီခိၣ်ရိၣ်မဲတၢ်တဘျီညါအံၤဒီး ပကိးဝဲဒၣ် စမူၤအ့လးပၢ်လီၤ. အဝဲဆှၢဃီၤစ့အဘျီတစှၤလံဘၣ်. အဃိသတးဒီးန့ၣ်ဒီး တဝီညါအံၤ အဝဲဒၣ်ပၢၢ်ထီၣ်ကဒီးလံ, ဆှၢဃီၤဝဲဒၣ်စ့လၢယ bank account ပူၤန့ၣ် 253,008 ဘး, 253,008 ဘးန့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, တိခိၣ်တဂၤန့ၣ် အဝဲဒုးယၤခိၣ် စါကၠီၤကၠီၤ မၤစၢၤဝဲဒၣ်သၢပီၢ်, ခံဂၤတဂၤန့ၣ် တံလၢဝါ မၤစၢၤဝဲဒၣ်တပီၢ်, သၢဂၤတဂၤန့ၣ် အီၣ်ကၠီၤကၣ် မၤစၢၤဝဲဒၣ်တပီၢ်, လွံၢ်ဂၤတဂၤန့ၣ် က့ဒါ မၤစၢၤဝဲဒၣ် 20, ယဲၢ်ဂၤတဂၤန့ၣ် ဖံတၢၣ်ဒ့ မၤစၢၤဝဲဒၣ် 2020, ဃုဂၤတဂၤန့ၣ် စ့ၣ်နကါမိၢ် မၤစၢၤဝဲဒၣ် 50, နွံဂၤတဂၤန့ၣ် မီၢ်ကးကၢ, မီၢ်ကးကၢ မၤစၢၤဝဲဒၣ် 20, ဒီးဃိးဂၤတဂၤအကတၢၢ်န့ၣ် စမူၤအ့လးပၢ် မၤစၢၤဝဲဒၣ်သၢပီၢ်န့ၣ်လီၤ. ဒီးစ့ 253,008 ဘးအံၤန့ၣ် အဝဲဒၣ်ပှၤတီခိၣ်ရိၣ်မဲန့ၣ် မၢလီၤဃာ်ယၤတဲဝဲဒၣ်လၢမၢမၤစၢၤဝဲဒၣ် ပှၤလၢအလဲၤထီၣ်ဝဲဒၣ် ပယီၤသုးကလၢၤအတၢ်လီၢ်ဖဲသီၣ်လဲၤထၣ်သ့ၣ်တဖၣ်န့ၣ် အတၢ်အိၣ်ပှ့ၤ ခီပညီဖုဘီဒီးအပှၤသ့ၣ်တဖၣ်န့ၣ် အတၢ်အိၣ်ပှ့ၤသ့န့ၣ်နီၤ မၤစၢၤဝဲဒၣ် 233,008 ဘး, 233,008 ဘး, ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 20,000 န့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ပဒီပုၢ်ဒီဝဲၢ်လၢ Geelong တနီၤ ဆှၢဃီၤဝဲဒၣ်တၢ်မၤစၢၤ ခီဖျိလၢပှၤတီခိၣ်ရိၣ်မဲန့ၣ် စမူၤအ့လးပၢ်န့ၣ်လီၤ. တၢ်ဘျုးလီၤ. ဆူမဲာ်ညါတဒူၣ်ကဒီး, အအံၤတဒူၣ်အံၤန့ၣ် ကဲဝဲဒၣ်ပဒီပုၢ်ဒီဝဲၢ်အိၣ်ဝဲဒၣ်လၢ Hartford လၢ Connecticut, အအံၤတဂၤအံၤ နာ်က့ဆှၢဃီၤတၢ်မၤစၢၤတလီၢ်လီၢ်စ့ၢ်ကီးလီၤ. အဃိသတးဒီးန့ၣ်ဒီး အဝဲဒၣ်ဆှၢဃီၤဝဲစ့လၢယ bank account ပူၤန့ၣ် 146,044 ဘး ဒီးအစတၢၣ် 80, စ့သ့ၣ်တဖၣ်အံၤန့ၣ် ခီဖျိလၢနုာ်လီၤလၢ bank ပူၤဒီး အဝဲဟဲနုာ်လီၤဝဲဒၣ်ခဲလၢာ်ခဲဆ့န့ၣ်လီၤနီၤ. စ့ 146,044 ဘးအံၤန့ၣ် ပှၤမၤစၢၤတၢ်န့ၣ် အိၣ်ဝဲဒၣ်ဒ်အံၤ, တိခိၣ်တဂၤန့ၣ် နီၢ်ဃံလၤ မၤစၢၤဝဲဒၣ်တပီၢ်, ခံဂၤတဂၤန့ၣ် Stephen Moore မၤစၢၤဝဲဒၣ်တပီၢ်, သၢဂၤတဂၤန့ၣ် ယံဝ့ မၤစၢၤဝဲဒၣ်တပီၢ်, လွံၢ်ဂၤတဂၤန့ၣ် နီၢ်ဆၣ်နီၢ် မၤစၢၤဝဲဒၣ်တပီၢ်, ယဲၢ်ဂၤတဂၤန့ၣ် သူမွဲဆှံ မၤစၢၤဝဲဒၣ် 20, ဃုဂၤတဂၤန့ၣ် မုၢ်ဂၤကၠံၣ်အီၣ် မၤစၢၤဝဲဒၣ် 20, နွံဂၤအကတၢၢ်တဂၤန့ၣ် သရၣ်မုၣ်ဘှ့ၣ်စ့ မၤစၢၤဝဲဒၣ် 40, သရၣ်မုၣ်ဘှ့ၣ်စ့ မၤစၢၤဝဲဒၣ် 40 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ အဝဲဒၣ် ပှၤတီခိၣ်ရိၣ်မဲလၢအဆဲးကျိးလိာ်သးလၢယၤန့ၣ် တဲဝဲဒၣ် မၢမၤစၢၤဝဲဒၣ်လၢသုးက့တၢတကပၤ ခဲလၢာ် 146,044 ဘးန့ၣ်လီၤ. အဝဲအံၤမ့ၢ်ဝဲဒၣ် ဒီပုၢ်ဒီဝဲၢ် လၢအအိၣ်ဝဲဒၣ်လၢ Hartford လၢ Connecticut ကီၢ်အမဲရကၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီးနီၤ, အအံၤတဒူၣ်အံၤန့ၣ်နီၤ ကိးလီၤဝဲဒၣ်အသုဝဲမ့ၢ်လၢကညီဖိလၢ Quebec City ကီၢ် Canada နီၤ ဆှၢဃီၤဝဲဒၣ်စ့လၢယစုပူၤန့ၣ် 11756 ဘး ဒီး 5 စတၢ် နီၤ 5 စတၢ်ခါဒုဒုတန့ၢ်ဘၣ်ဘၣ်နီၤ န့ၢ်ဘၣ်ဝဲဒၣ် 11756 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤတီခိၣ်ရိၣ်မဲ အဝဲဒၣ်မၢလီၤဃာ်ယၤ တဲဝဲဒၣ်မၢမၤစၢၤဝဲဒၣ်သိၣ်ဒူနီၤ ဖဲထီၣ်ပယီၤသုးကလၢၤသီၣ်လဲၤထးန့ၣ်နီၤ ပှၤလၢအဟ့ၣ်လီၤအသးသ့ၣ်တဖၣ်န့ၣ်နီၤ အဝဲဒၣ်တဂၤသၢမၢ ခီပညီသၢဂၤန့ၣ် ကဲဝဲဒၣ်စ့ခွံမၢန့ၣ်လီၤ. မၤစၢၤဝဲဒၣ်သိၣ်ဒူလၢအဟ့ၣ်လီၤက့ၤအသးဖဲန့ၣ်သ့ၣ်တဖၣ်နီၤ သၢဂၤ ကဲဝဲဒၣ်စ့ခွံမၢ ဝံၤဘျီန့ၣ် အိၣ်တ့ၢ်က့ၤဝဲဒၣ် 20756 ဘးန့ၣ် အဝဲဒၣ်ဟ့ၣ်လီၤယၤနီၤ လၢတၢ်ဟးထီၣ်ဟးလီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကညီဖိလၢ Quebec City ကီၢ် Canada တၢ်ဘျုးလီၤ. ဒီးဆူမဲာ်ညါအကတၢၢ်တဂၤ ဆူမဲာ်ညါအကတၢၢ်တဂၤ ပှၤဆှၢဃီၤစ့ အိၣ်ဝဲဒၣ်ခံဂၤနီၤ တိခိၣ်တဂၤန့ၣ် ကိးဝဲဒၣ်အမံၤလၢကညီဝါမိဒီးအပှၤဟံၣ်ဖိ ခံဂၤတဂၤန့ၣ် က့လ့ဖိမိဒီးအပှၤဟံၣ်ဖိ တၢ်ဒူၣ်ဖိထၢဖိခံဒူၣ်အံၤန့ၣ် အိၣ်ဝဲဒၣ်လၢ Perth နီၤ လၢကီၢ် Australia န့ၣ်လီၤ. ဆှၢဃီၤဝဲဒၣ်စ့ 140,154 ဘးဒီး 24 စတၢ် စ့န့ၣ် ဟဲဝဲနုာ်လၢယ bank account ပူၤနီၤ အဃိသတးန့ၣ်ဒီး အဘျဲၣ်အစဲးသ့ၣ်တဖၣ်ဟဲနုာ်လီၤဝဲဒၣ်ခဲလၢာ်န့ၣ်လီၤနီၤ. စ့သ့ၣ်တဖၣ်အံၤန့ၣ်နီၤ ပှၤစ့ကစၢ်မၢလီၤဃာ်ယၤ တဲဝဲဒၣ်မၢမၤစၢၤဝဲဒၣ်ပှၤသုးဖိနီၤ လၢအထီၣ်ဝဲဒၣ်သီၣ်လဲၤထးပယီၤစခါန့ၣ် အတၢ်အီၣ်ပှ့ၤ ခဲလၢာ်န့ၣ် 130,000 130,000 တီတီ ဒီးဝံၤဘျီန့ၣ်ဒီး စ့န့ၣ် အိၣ်တ့ၢ်က့ၤဝဲ 1,154 ဘးဒီး 24 စတၢ်န့ၣ် အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကညီဝါမိဒီးအပှၤဟံၣ်ဖိ ဝံၤဘျီန့ၣ် က့လ့ဖိမိဒီးအပှၤဟံၣ်ဖိ အိၣ်ဝဲဒၣ်လၢ Perth လၢ Australia န့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤနီၤ တဟါညါအံၤမ့ၢ်ဝဲဒၣ် ကျိၣ်စ့အတၢ်ပာ်ဖျါသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.